ပတူၢ်လိာ်မုာ်နၤလၢ Nebraska ကညီတဝၢန့ၣ်လီၤ. ယၤပှၤကိးယၤလၢဒ့ဒ့, တနံၤပကမၤလီၤဝဲဒၣ်တနံၤအံၤန့ၣ် ပကတဲဒၣ်ဘၣ်ဃးဒီးတၢ်တဲမုာ်နၢ်ဖဲလၢတချုးပမံနီၤ. အခိၣ်တီန့ၣ်မ့ၢ်ဝဲဒၣ် ပှၤထူစံာ်ဖိဒီးအဖိခွါသၢဂၤနီၤ, ပဟံးန့ၢ်ဝဲဒၣ်လၢကျိာ်တၢ်ရၤလီၤလံာ်တၢ်မၤအကရူၢ်န့ၣ်လီၤ. တၢ်တဲဝဲဒၣ်တဘျီန့ၣ်နီၤ, ပှၤထူစံာ်သးပှၢ်န့ၣ် အိၣ်ဝဲဒၣ်တဂၤနီၤ, အဝဲဒၣ်ဖဲဘၣ်တဟါန့ၣ် အဝဲဒၣ်ကွၢ်လီၤတၢ်ဆူစံာ်ပျီအပူၤနီၤ, ဒီးထံၣ်ဝဲဒၣ်လၢအစံာ်ပျီတဘ့ၣ်န့ၣ် လါဟ့ဒိၣ်မး, အိၣ်ဝဲပှဲၤဝဲဒၣ်ဒီး တၢ်မုၢ်တၢ်ဘိ သ့ၣ်သူသ့ၣ်သၣ်သ့ၣ်တဖၣ် ဒီးအိၣ်စ့ၢ်ကီးဝဲဒၣ်ဒီးဆၣ်ဖိကီၢ်ဖိသ့ၣ်တဖၣ်န့ၣ် အါဒိၣ်မး, ဒီးပှၤမၤတၢ်ဖိသ့ၣ်တဖၣ်န့ၣ် အိၣ်ဝဲဒၣ်လၢစံာ်ပျီန့ၣ် အါဂၤစ့ၢ်ကီးန့ၣ်လီၤ. ဒီးအဝဲသ့ၣ်န့ၣ်နီၤ, တၢ်လၢပှၤထူစံာ်ဖိသ့ၣ်တဖၣ်န့ၣ် ဘၣ်လုၢ်အီၣ်သးသမူလၢတၢ်ကိၢ်တၢ်စူၤတၢ်ဂိၢ်အခါန့ၣ် ဘၣ်မၤတၢ်ထီဘိန့ၣ်လီၤ. နီၤ အဝဲကွၢ်လီၤတၢ်န့ၣ်နီၤ, ပျီလါဟ့နီၤ, တၢ်ခဲလၢာ်န့ၣ် မၤမုာ်အသး ဘၣ်ဆၣ်သနာ်က့န့ၣ် လၢအသးပူၤန့ၣ် အဝဲအသးန့ၣ် ပှဲၤဒၣ်ဒီးတၢ်မဲာ်ထံမဲာ်နိဒီးတၢ်သူၣ်ဘၣ်ဒိသးဘၣ်ဒိအံၤစ့ၢ်ကီးန့ၣ်လီၤ. ဒီးအဝဲအိၣ်ဒီးအဖိခွါနီၤ, ပှၤထူစံာ်သးပှၢ်တဂၤန့ၣ် အဝဲအိၣ်ဒီးအဖိခွါသးစၢ်သၢဂၤနီၤ, အဒိၣ်ကတၢၢ်နီၤ တုၤလီၤလၢအဆံးကတၢၢ်န့ၣ် တမၤတၢ်လၢစံာ်ပျီပူၤနီတဘျီဘၣ်. အဖိသၢဂၤအံၤန့ၣ် ကဘၣ်မၤမနုၤလဲၣ်န့ၣ် တသ့ၣ်ညါဝဲစ့ၢ်ကီးဘၣ်. ဒီးဖိခွါဒိၣ်တဂၤအံၤန့ၣ်နီၤ, အတံၤသကိးန့ၣ် အါဝဲနီၤ, ထီဘိန့ၣ် အဝဲဒၣ်အဲၣ်ဒိး အဝဲဟးလိာ်ကွဲလၢပှၢ်ပူၤနီၤ, ဃုာ်ဒီးအသကိးဖိသ့ၣ်တဖၣ်နီၤ, ဒီးအဝဲန့ၣ် အတၢ်မုာ်ဘၣ်အီၤလၢကဖီအီၣ်တၢ်အီၣ်တၢ်အီဒီးအတံၤသကိးသ့ၣ်တဖၣ်န့ၣ်လီၤနီၤ. ဖိခွါဒိၣ်ကတၢၢ်တဂၤန့ၣ် ဒီးတကနၣ်စ့ၢ်ကီးအပၢ်သးပှၢ်တဂၤအံၤအတၢ်ကတိၤစ့ၢ်ကီးဘၣ်. ဒီးအဝဲဒၣ်န့ၣ် ဖိခွါတဂၤန့ၣ် မၤလၢာ်ဝဲဒၣ်တၢ်ဆၢကတီၢ်နီၤ, မၤသးဖှံအသးတနံၤဘၣ်တနံၤနီၤ, ဒီးတမၤတၢ်လၢစံာ်ပျီပူၤနီတဘျီဘၣ်နီၤ. ဒီးဖဲန့ၣ်အပၢ်န့ၣ်ဃ့ဝံသးစူၤအီၤလၢ ကကဲထီၣ်ဒၣ်ပှၤထူစံာ်ဖိနီၤ, ဘၣ်ဆၣ်န့ၣ် အဝဲဒၣ်ဖိခွါဝဲအံၤန့ၣ် တဒိကနၣ်ဝဲဒၣ်အပၢ်ဘၣ်နီၤ. ဒီးဖိခွါခံဂၤတဂၤစ့ၢ်ကီးနီၤ, အဲၣ်ဒိးနီၤ, အဲၣ်ဒိးကဲထီၣ်ဝဲဒၣ်ပှၤကဲဒိၣ်လီၤ. ဒီးအဝဲအဲၣ်ဒိးဝဲဒၣ် အဝဲဒၣ်အဲၣ်ဒိးအိၣ်ဝဲဒၣ်ကဆှဲကဆှီထီဘိလီၤ ဖိခွါလၢခံဂၤတဂၤန့ၣ်. ဒီးအဝဲဖိခွါခံဂၤန့ၣ် အလဲၤဟးဝဲဒၣ်လၢဖၠါပူၤနီၤ, ပှ့ၤထဲတၢ်ကံးညာ်သ့ၣ်တဖၣ်ဆ့ကၤ ဒီးတၢ်လိာ်ကွဲ အဝဲဆူဝ့ၢ်ပူၤန့ၣ် လဲၤပှ့ၤဝဲဒၣ်ထီဘိန့ၣ်လီၤ. ဒီးအဝဲမၤလၢာ်ဂီၤစ့ၢ်ကီးဝဲဒၣ်တၢ်ဆၢကတီၢ်ဒ်န့ၣ်အသိးစ့ၢ်ကီးန့ၣ်လီၤ. ဒီးတၢ်ဂိၢ်ခါနီၤ, အဝဲဒၣ်လဲၤဆူဖၠါပူၤ ကွၢ်ကီဝဲဒၣ်ဆ့ကၤသီ မၤမုာ်မၤ ကဲမၤမုာ်ဝဲဒၣ်အသူၣ်အသးသ့ၣ်တဖၣ်န့ၣ်လီၤ. ဒီးတၢ်စူၤခါန့ၣ် အဝဲလဲၤစ့ၢ်ကီးလၢဖၠါပူၤလီၤ. ဒီးကွၢ်ကီဒၣ်တၢ်ကံးညာ်သီဒီးတၢ်ဂိၢ်ခါန့ၣ် အဝဲလဲၤ တၢ်ကိၢ်မ့ၢ်ဂ့ၤ တၢ်စူၤမ့ၢ်ဂ့ၤ တၢ်ဂိၢ်မ့ၢ်ဂ့ၤန့ၣ် အဖိခွါခံဂၤတဂၤန့ၣ် အဝဲဒၣ်လဲၤလၢဖၠါပူၤ ပှ့ၤတၢ်ကူတၢ်ကၤလၢအလီၢ်ကီဝဲသ့ၣ်တဖၣ်န့ၣ်လီၤ. ဒီးဖဲန့ၣ်အပၢ်န့ၣ်နီၤ ဃ့ဝံသးစူၤအီၤလၢ ကမၤတၢ်ဒ်ပှၤထူစံာ်ဖိတဂၤဘၣ်ဆၣ်န့ၣ် အဝဲဒၣ်တဒိကနၣ်ဝဲဒၣ်အပၢ်န့ၣ် အတၢ်ကတိၤဒီးအပၢ်န့ၣ် အတၢ်တဲအီၤဘၣ်နီၤ. ဒီးဖဲန့ၣ် အဝဲဒၣ်ဘၣ်ယိၣ်ဝဲဒၣ်လၢ ကပၢၤန့ၣ်ကထီၣ်ဝဲဒၣ်န့ၣ်လီၤ. ဖိခွါတဂၤအံၤသးအုးဝဲဒၣ်လၢမ့ၢ်မၤတၢ်လၢစံာ်ပူၤန့ၣ် ကပၢၤသ့ၣ်တဖၣ်ကထီၣ် ကဘၣ်အၢဘၣ်သီအဃိန့ၣ် အဝဲဒၣ်တအဲၣ်ဒိးမၤဝဲဒၣ်ဘၣ်နီၤ. ဒီးလၢအဖိခွါလၢအဆံးကတၢၢ်တဂၤစ့ၢ်ကီးနီၤ, တၢ်တလီၤဆီဘၣ်ဖိသၢဂၤအံၤနီၤ. ဒီးဖိခွါလၢအဆံးတဂၤန့ၣ် အဝဲဒၣ်မံနီၤ, မံဆူၣ်ထီဘိလီၤ. အီၣ်မ့ၢ်ဝံၤဒီးမံ, မံပၢၢ်ထီၣ်ဒီးအီၣ်နီၤ, အိၣ်ထဲအီၣ်တၢ်လဲၤန့ၣ် အဲၣ်ဒိးထဲလၢတၢ်အီၣ်လၢအဝံၣ်အဘဲလီၤ. အီဝဲဒၣ်ထံဒၣ်လဲာ်န့ၣ် ဖၢနုာ်လီၤအီဝဲဒၣ်လၢထံခွးစ့သ့ၣ်တဖၣ်အပူၤလီၤ. အဝဲဒၣ်အီၣ်တၢ်န့ၣ် ဘဲခဲလၢာ်လီၤ. ဒီးတၢ်ဂိၢ်ခါန့ၣ် အဝဲမံမုာ်, တၢ်စူၤခါဒီးမံမုာ်, တၢ်ကိၢ်ခါဒီးအဝဲမံမုာ်ထီဘိလီၤ ဖိခွါအဆံးကတၢၢ်တဂၤအံၤ. ဒီးဖဲန့ၣ်အပၢ်စ့ၢ်ကီးန့ၣ် ဃ့ဝံသးစူၤအီၤလၢ ကကဲထီၣ်ဒၣ်ပှၤထူစံာ်ဖိဘၣ်ဆၣ်သနာ်က့န့ၣ် ဖိခွါသဒါန့ၣ် တဒိကနၣ်စ့ၢ်ကီးဝဲဒၣ် အပၢ်အတၢ်ကတိၤဒီးတၢ်ဟ့ၣ်ကူၣ်သ့ၣ်တဖၣ်အံၤဘၣ်နီၤ. ဒီးပၢ်တဂၤအံၤန့ၣ် မၤတၢ်လၢစံာ်ပျီပူၤဘၣ်ဆၣ်န့ၣ်နီၤ, တဒိ မၤအဝဲအပၢ်န့ၣ် မၢဝဲဒၣ်မၤတၢ်လၢစံာ်ပျီပူၤဘၣ်ဆၣ်သနာ်က့န့ၣ် ဖိသ့ၣ်တဖၣ်န့ၣ် တဒိကနၣ်အီၤနီတဂၤဘၣ်နီၤ. ဒီးဖဲန့ၣ်န့ၣ် အပၢ်န့ၣ်သးပှၢ်နီၤ, အပၢ်သးပှၢ်တဂၤအံၤန့ၣ် ကွၢ်ဃီၤဝဲဒၣ်အဖိခွါသးစၢ်သၢဂၤအံၤနီၤ, တဒိကနၣ်ဒီးတမၤတၢ်လၢစံာ်ပျီပူၤနီတဂၤဘၣ်နီၤ. ခဲအံၤန့ၣ် အဘီဖဲန့ၣ်န့ၣ် ဆၢကတီၢ်န့ၣ် ပၢ်တဂၤန့ၣ် အဝဲဒၣ်ခီဖျိလၢအိၣ်တဆူၣ်ဘၣ်နီၤ, ဒီးဖဲန့ၣ် ပၢ်န့ၣ်ပာ်လီၤသးလၢ ကဟ့ၣ်ဝဲဒၣ်ဖိခွါသးစၢ်သ့ၣ်တဖၣ်အံၤလၢတၢ်မၤလိသ့ၣ်တဖၣ်အံၤန့ၣ်လီၤ. ဒီးဖိသ့ၣ်တဖၣ်န့ၣ် ကဘၣ်မၤလိန့ၢ်တၢ်, ကဘၣ်မၤလိန့ၢ်တၢ်န့ၣ်လီၤ. ဒီးအဝဲကဘၣ်အိၣ်ကလီဝဲဒၣ်ဒ်န့ၣ် အိၣ်ဝဲဒၣ်တသ့ဘၣ်နီၤ, ပၢ်တဂၤန့ၣ် ဆိကမိၣ်ဝဲဒၣ်ကဘၣ်မၤတၢ်န့ၣ်လီၤ. ဒီးအဝဲဟံးန့ၢ်ဝဲဒၣ်လံာ်ဒီး အဝဲကွဲးပာ်န့ၢ်ဝဲဒၣ်အဖိသၢဂၤအံၤအဂီၢ်အံၤန့ၣ်လီၤ. ဒီးဖဲလၢအပၢ်တအိၣ်လၢၤဘၣ်အလီၢ်ခံနီၤ, ဖဲန့ၣ်ဆၢကတီၢ်န့ၣ် အပၢ်န့ၣ်စူးကွံာ်သးလံနီၤ, အပၢ်တအိၣ်လၢၤအလီၢ်ခံန့ၣ် အဖိသ့ၣ်တဖၣ်န့ၣ် မၤတၢ်တသ့နီတမံၤဘၣ် တဲဝဲဒၣ်. ဒီးဘၣ်ဆၣ်သနာ်က့န့ၣ် ဆိကမိၣ်လီၤအသးလၢ အဲၣ်ဒိးထဲအအဲၣ်ဒိးကဲဒိၣ်ကိးဂၤဒဲးလီၤ. ဒီးတၢ်ဂိၢ်ခါမ့ၢ်တုၤလံ အဒိၣ်တဂၤန့ၣ် လဲၤဟးလၢပှၢ်နီၤ, အဝဲတၢ်ဂိၢ်ခါတုၤလံန့ၣ် အဒိၣ်တဂၤန့ၣ် လဲၤဟးလၢပှၢ်ဒီး ခံဂၤတဂၤစ့ၢ်ကီးန့ၣ် လဲၤဟးလိာ်ကွဲ လဲၤပှ့ၤတၢ်ကူတၢ်ကၤလၢ အဝဲဒၣ်ကျးပူၤနီၤ, ဒီးမ့မ့ၢ်လၢအဆံးတဂၤန့ၣ် မံယဲန့ၣ်ထီဘိန့ၣ်လီၤ. ဒီးအပၢ်အသကိးတဂၤန့ၣ် တဲသ့ၣ်နီၣ်အဝဲသ့ၣ်လၢ အသုတကွံာ်ကလီဝဲဒၣ်စံာ်ပျီဒီးဟီၣ်ခိၣ်တဂ့ၤနီၤ, ဒီးဘၣ်ဆၣ်သနာ်က့ ဖိခွါသ့ၣ်တဖၣ်န့ၣ် တဒိကနၣ်ဝဲဒၣ် အပၢ်သကိးတဂၤအံၤအတၢ်ကတိၤဘၣ်နီၤ, ဒီးတၢ်မုၢ်တၢ်ဘိအိၣ်လၢစံာ်ပျီပူၤသ့ၣ်တဖၣ်န့ၣ် ဃ့ထီကွံာ်ဝဲဒၣ်, ဒီးတၢ်အီၣ်တၢ်အီလၢပှၢ်ပူၤန့ၣ် ပှၤထူစံာ်ဖိသ့ၣ်တဖၣ်န့ၣ် မၤပာ်သ့ၣ်တဖၣ်န့ၣ် လၢာ်လံနီၤ, ဒီးစ့သ့ၣ်တဖၣ်စ့ၢ်ကီးန့ၣ် လၢာ်ဝဲဒၣ်ခဲလၢာ်ခဲဆ့လံန့ၣ်လီၤ. ဒီးဖိခွါသၢဂၤန့ၣ် ကွၢ်ဃုတၢ်ဒီး ဖိခွါဒိၣ်ကတၢၢ်တဂၤတဲထီၣ်ဝဲဒၣ်နီၤ, ယနာ်လၢကဘၣ်ပာ်နီၤ, သးနာ်ဝဲဒၣ်လၢသးပၢ်န့ၣ် ကဘၣ်ပာ်န့ၢ်တၢ်လၢပဂီၢ်န့ၣ်လီၤနီၤ. ဒီးခံတဂၤတဲ, ဒီးအဝဲဒၣ်ပုၢ်ခံဂၤတဂၤတဲစ့ၢ်ကီးဝဲဒၣ် မ့ၢ်လီၤ တဲဝဲဒၣ်, ပပၢ်ဒုးကဘၣ်ပာ်န့ၢ်ပှၤတၢ်န့ၣ်လီၤနီၤ. ဒီးအဆံးကတၢၢ်တဂၤတဲစ့ၢ်ကီးဝဲဒၣ်ဒ်အံၤ, မ့ၢ်လီၤနီၤ, သးနၢ်ဟူဝဲဒၣ်ပပၢ်တဲဝဲဒၣ် သးကွဲးပာ်ဝဲဒၣ်လံာ်တဘ့ၣ်လၢပဂီၢ်နီၤ, ဘၣ်ဆၣ်န့ၣ်မ့ၢ်လံာ်တဘ့ၣ်န့ၣ် လၢအိၣ်ဖဲလဲၣ်နီၤ ပတသ့ၣ်ညါဘၣ်နီၤ. ဒီးလၢခံကတၢၢ်န့ၣ် အဝဲသ့ၣ်ထံၣ်ဝဲဒၣ်လံာ်လၢအပၢ်ကွဲးန့ၢ်တ့ၢ်န့ၢ်အဝဲသ့ၣ်န့ၣ်လီၤနီၤ. ဒီးအဝဲသ့ၣ်အိၣ်ထီၣ်ဖးဝဲလၢတၢ်သူၣ်ပိၢ်သးဝးအပူၤစ့ၢ်ကီးန့ၣ်လီၤနီၤ. ဒီးအဝဲသ့ၣ်တဖၣ်န့ၣ်ဆိကမိၣ်ဝဲဒၣ်နီၤ, အပၢ်ပှၤထူစံာ်ဖိသးပှၢ်လၢအကဲဒိၣ်တဂၤအံၤန့ၣ် ကွဲးဟ့ၣ်အီၤလၢစ့သ့ၣ်တဖၣ်အံၤန့ၣ်လီၤနီၤ. ဒီးအဝဲအဒိၣ်န့ၣ် ဖးသီၣ်ဝဲဒၣ်လံာ်နီၤ, ဖိခွါလၢယအဲၣ်အီၤကိးဂၤအအိၣ်နီၤ, ဖဲန့ၣ်အဝဲအကၠီအဒိၣ်ကတၢၢ်န့ၣ် ဖးဝဲဒၣ်လံာ်, ဖိခွါလၢယအဲၣ်အီၤကိးဂၤဒဲးအအိၣ်နီၤ, ယပာ်စ့လၢစံာ်ပျီပူၤလၢသုဂီၢ်အံၤန့ၣ်လီၤနီၤ. သုမ့ၢ်ကွၢ်နီၤ, ထွဲသုအီၣ်တလၢာ်ဘၣ်နီၤ, ဃုကွၢ်တချုးလၢသုစံာ်ပျီကဲထီၣ်ပှၤဂၤအတၢ်ဒၣ်. ဒီးဖဲန့ၣ် ဖိခွါသၢဂၤအံၤန့ၣ် အဝဲဒၣ်သးဖှံဒိၣ်မးလၢထံၣ်လီၤဝဲဒၣ်ပၢ်လံာ်ပရၢအံၤဒီး အဝဲသ့ၣ်တဖၣ်န့ၣ် လဲၤဃ့ၢ်ဝဲဒၣ်ဆူစံာ်ပျီအပူၤဒီး ဟးဃုကွၢ်ဝဲဒၣ်တၢ်လီၢ်ကိးတီၤဒဲးလၢစံာ်ပျီအပူၤအံၤန့ၣ်လီၤ. ဒီးအဝဲသ့ၣ်တဖၣ်န့ၣ် ဃုကွၢ်တၢ်လၢသ့ၣ်ဖီခိၣ်သ့ၣ်ဖီလာ် မၤကဆှီတၢ်ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် တထံၣ်တၢ်နီတမံၤဘၣ်. ဒီးအဝဲသ့ၣ်အကပၤန့ၣ် အဝဲသ့ၣ်တဖၣ်န့ၣ် အကပၢၤန့ၣ်လီၤနီၤ, စးထီၣ်လၢအခိၣ်တုၤလီၤလၢအခီၣ် ဘၣ်ဆၣ်သနာ်က့န့ၣ် တထံၣ်စ့နီတဘ့ၣ်ဘၣ်. ဒီးလၢခံန့ၣ် အဝဲသ့ၣ်တဲဝဲဒၣ်လၢကဃုကွၢ်ဝဲဒၣ်လၢဟီၣ်ခိၣ်အဖီလာ်အံၤန့ၣ်လီၤ. ဒီးအဃိန့ၣ် အဝဲမၤတၢ်မုၢ်ဂီၤတုၤလၢဟါနီၤ, အဝဲဃုကွၢ်တၢ်လၢဂီၤတုၤလၢဟါန့ၣ် ခူၣ်ဝဲဒၣ်ဟီၣ်ခိၣ်သ့ၣ်တဖၣ် ဘၣ်ဆၣ်သနာ်က့န့ၣ် တထံၣ်တၢ်နီတမံၤဘၣ်. ဒီးဖဲန့ၣ်န့ၣ် အဝဲသ့ၣ်အသးဒိၣ်ထီၣ်တၢ်န့ၣ်လီၤ. ဒီးကသံကွၢ်အပၢ်နီၤ, ဒီးခီဖျိလၢအဲၣ်ဒိးသံကွၢ်အပၢ် ဘၣ်ဆၣ်သနာ်က့ ခီဖျိလၢအပၢ်န့ၣ် တအိၣ်မူလၢၤဘၣ်အဃိန့ၣ် အဝဲဒၣ်လဲၤသံကွၢ်ဝဲဒၣ်တသ့ဘၣ်နီၤ. ဃုဝဲဒၣ်လၢတၢ်အဝဲကိၢ်ခါဆၢကတီၢ်န့ၣ် လၢာ်နုာ်လီၤဝဲဒၣ်ဆူတၢ်စူၤခါကတီၢ်န့ၣ်လီၤ. ဟးဃုဝဲဒၣ်စ့သ့ၣ်တဖၣ်အံၤ, ဒီးဘၣ်ဆၣ်သနာ်က့န့ၣ် တထံၣ်စ့လၢဟီၣ်ခိၣ်ဖီလာ်ဘၣ်နီၤ. ဒီးမူခိၣ်န့ၣ်စူၤထီၣ်နီၤ, စူၤလံနီၤ, ဒီးအတၢ်အီၣ်တၢ်အီစ့ၢ်ကီးန့ၣ် တအိၣ်လၢၤဘၣ်နီၤ. ဒီးပှၤမၤတၢ်ဖိလၢအမၤန့ၢ်တၢ်မၤလၢအကမၤန့ၢ်အစၢၤအဝဲသ့ၣ်စ့ၢ်ကီးန့ၣ် တအိၣ်လၢၤနီတဂၤလၢၤဘၣ်, တမၤစၢၤစ့ၢ်ကီးလၢၤဘၣ်. ဒီးကပှ့ၤအီၣ်တၢ်စ့ၢ်ကီးန့ၣ် စ့န့ၣ်တအိၣ်ဘၣ်အဃိန့ၣ်နီၤ, အဝဲဒၣ်လဲၤဃ့ဝဲဒၣ်တၢ်မၤစၢၤလၢအပၢ်အတံၤသကိး ဖုသးပှၢ်တဂၤအံၤအအိၣ်စ့ၢ်ကီးအံၤန့ၣ်လီၤ. ဒီးဖုသးပှၢ်အိၣ်ခိးအဝဲသ့ၣ်ကဟဲန့ၣ်လီၤနီၤ. ဒီးဖုသးပှၢ်ဒိကနၣ်ဝဲဒၣ်သးစၢ်သၢဂၤအံၤန့ၣ်လီၤ. ဒီးအဝဲဒၣ်ဖုသးပှၢ်န့ၣ် အဝဲဒၣ်မဲာ်နံၤကမှံဝဲဒၣ်န့ၣ်လီၤနီၤ. ဒီးအဝဲဒၣ်လဲၤဝဲဒၣ်ဆူကရၢၢ်ဒီးထံၣ်ဝဲဒၣ်လၢ ဟီၣ်ခိၣ်န့ၣ် အိၣ်ကတဲာ်ကတီၤအသးဝံၤခဲလၢာ်ခဲဆ့လံနီၤ. ဒီးအဝဲတဲဝဲဒၣ်သးစၢ်န့ၣ် လဲၤဆူယဟံၣ်တဲဝဲဒၣ်, လဲၤဟံးန့ၢ်သုပၢ်တၢ်မုၢ်တၢ်ဘိဆံးဆံးဖိလၢ အဟဲပာ်လၢယဟံၣ်, ဒီးဟဲက့ၤပာ်လီၤဖဲအံၤတက့ၢ်နီၤ. မ့ၢ်ဟဲက့ၤပာ်လီၤဝဲဒၣ်ဖဲလၢအခူၣ်ဝဲဒၣ်ဟီၣ်ခိၣ်သ့ၣ်တဖၣ်အံၤအလီၢ်န့ၣ်တက့ၢ်နီၤ. ဒီးဖိခွါသၢဂၤဆိကမိၣ်မ့ၢ်လၢဟီၣ်ခိၣ်န့ၣ်ကပုာ်အဃိနီၤ, ကစးထီၣ်ပာ်လီၤဝဲဒၣ်တၢ်မုၢ်တၢ်ဘိသ့ၣ်တဖၣ်အံၤန့ၣ်လီၤ. ဒီးဟီၣ်ခိၣ်န့ၣ်ဂ့ၤနီၤ, မူခိၣ်ထံစ့ၢ်ကီးန့ၣ်ဂ့ၤစ့ၢ်ကီးဝဲဒၣ်နီၤ, ဒီးတၢ်မုၢ်တၢ်ဘိသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဂ့ၤဒိၣ်မးန့ၣ်လီၤ. ဒီးသ့ၣ်သၣ်တဖၣ်စ့ၢ်ကီးန့ၣ် ဟဲအါထီၣ်ဒိၣ်ထီၣ်ဂ့ၤမးန့ၣ်လီၤ. ဒီးအဝဲသ့ၣ်တဖၣ်န့ၣ် အီၣ်ဘၣ်ဝဲဒၣ်တကးဘၣ်အမဲာ်ညါန့ၣ် ဆါဘၣ်ဝဲဒၣ်အါမး, ဒီးအဝဲသ့ၣ်အကပၤလၢအလီၤသ့ၣ်တဖၣ်န့ၣ် ဘၣ်ဆၣ်န့ၣ်လီၢ်ခံန့ၣ် အဝဲသ့ၣ်တဖၣ်န့ၣ် အသးဖှံဝဲဒၣ်န့ၣ်လီၤ. ဒီးဂံၢ်ကွၢ်ဝဲဒၣ်စ့ဒီးထံၣ်ဝဲဒၣ်လၢအဒိးန့ၢ်ဝဲဒၣ်စ့အါကစီဒီနီၤ, ဒီးဖဲန့ၣ်န့ၣ် အဝဲသ့ၣ်န့ၣ် နၢ်ပၢၢ်က့ၤဝဲဒၣ်အပၢ်တၢ်အဲၣ်ဒိးတဲအီၤမနုၤလဲၣ်အံၤန့ၣ်လီၤ. ဒီးတၢ်တဲဖိဝဲအံၤန့ၣ် ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. လၢတၢ်တဲဖိအဝဲအံၤန့ၣ် တၢ်လၢပမၤလိန့ၢ်အီၤန့ၣ် အိၣ်မူဖဲသး မၤဖဲပသးတဂ့ၤနီၤ, သ့ၣ်ညါတၢ်အလုၢ်အပှ့ၤဒီးပာ်လုၢ်ပာ်ပှ့ၤတၢ်န့ၣ်တက့ၢ်နီၤ. ဒီးပတၢ်တဲမုာ်နၢ်သ့ၣ်တဖၣ်အံၤ ပဒုးဟးထီၣ်အီၤဝဲဒၣ်ဖဲလၢမုၢ်ဆၣ်မုၢ်တနံၤ ဒီးမုၢ်ပျဲၤမုၢ်သၢနံၤ ဟါ 7 နၣ်ရံၣ်နီၤ. ဒီးသုမ့ၢ်အိၣ်စ့ၢ်ကီးဒီးသုတၢ်တဲသ့ၣ်တဖၣ်အံၤဒီး သုဆှၢန့ၢ်ပှၤဒီးပဘိးဘၣ်ရၤလီၤသုန့ၢ်သုသ့စ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤမိၢ်ပၢ်သရၣ်သမါ ပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤ ပှၤဒိကနၣ်တၢ်ဖိသ့ၣ်တဖၣ်မ့ၢ်ဂ့ၤ, သုမ့ၢ်ထံၣ်ဝဲဒၣ်လၢပတၢ်ဂီၤမူသ့ၣ်တဖၣ်အံၤနီၤ, အဝဲကဲဘျုးန့ၣ် သုက share စ့ၢ်ကီးန့ၢ်ပှၤ, သုက like စ့ၢ်ကီးန့ၢ်ပှၤ, သုကဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤအါန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒံနီၢ်ဒဲး မ့ၢ်စ့ၢ်ကီးပတၢ်ဆၢဂ့ၤဆိၣ်ဝါလိာ်ပသးန့ၣ်လီၤ. တၢ်ဘျုး.